ပှၤဒီပုၢ်ဝဲၢ်ခွါခံဂၤအံၤန့ၣ် ပတဲဝဲလၢပျၢၤန့ၣ် အိၣ်ဒီးမိၢ်အိၣ်ဒီးပၢ်က့ၤ, အိၣ်ဒီးမိၢ်ဒီးပၢ်ဒီး မိၢ်သံတူၢ်ပၢ်သံဂိၤဒၣ်အီၤ, ဝဲအိၣ်က့ၤပုၢ်ဝဲၢ်ခွါခံဂၤန့ၣ် ဖဲအီၣ်တၢ်တပူၤ စီၤပၤတအဲၣ်, ဖဲအီၣ်တကျး စီၤပၤတအဲၣ်, အိၣ်မၤဝဲသ့ဘၣ်, မၤသ့ဘၣ်ဘၣ်, ဟးထးန့ၢ်ဃာ်န့ၣ်, ဂီၤယီၢ်ကပံာ်, ဟးပဲဝဲလၢလၢကပၤန့ၣ်, လၢကပၤလ့ကပၤ, ကပံာ်တကၤ ဘုချံတတီၢ်, ကပံာ်တကၤ ဘုချံတတီၢ် မၤဝဲဒ်န့ၣ်, ဂဲၤဒီးအတၢ်ဂ့ၤက့ၤ, နံၣ်ဘၣ်ဒီးမၤဝံၤဒီးန့ၢ်အီၤဝဲစဲးမုၢ်, မၤကဒီးတနံၣ်, သးဟးဖဲးကး စီၤပၤအဲၣ်ကးနၢ်ပူၤဘၣ်, စီၤပၤတၢ်တဲအီၤ, လဲၤဖဲးလၢလၢဘ့ၣ်ပှၢ်ခိၣ်န့ၣ် အဝဲမၤသ့ဧါ, ကဲလၢကးသးပဝဲသးကၠီတဲ, ပခူၣ်န့ၢ်ဟီၣ်ခိၣ် ပဘၣ်လူလီၤလၢဘ့ၣ်ပှၢ်ခိၣ်ယၤတဲ, ဒီးသ့ၣ်ညါဘၣ်မၤဒ်န့ၣ်ဧါတဲ, ပမၤလၢဟီၣ်ခိၣ်ခိၣ်ကစီၤပၤတအဲၣ်, အခးဟီၣ်ခိၣ်ဝံၤလီၤလၢဘ့ၣ်ပှၢ်ခိၣ်န့ၣ်, လူလီၤလူလီၤတၢ်ပှဲၤဘျီ, အဝဲလဲၤတၢ်န့ၢ်သ့ၣ်တနူဝၣ်တနူ ဟဲက့ၤကၠီထီၣ်ဝဲန့ၣ်, ဝဲလၢဘ့ၣ်ပှၢ်ခိၣ်န့ၣ်, ခးလဲၤလၢပှၤဆူးဝဲဝဲ, ဆူးအီၣ်က့ၤနၤ ဆူးအီၣ်တၢ်, တၢ်တၢ်န့ၣ် ကန့ၣ်အတၢ်အိၣ်ဂ့ၤမး, အတၢ်အိၣ်ဂ့ၤမးဆူးအီၣ်ဝဲဒီး, ခးဘၣ်ထိၣ်ထိၣ်လီၤဝဲ, ထိၣ်လီၤဝဲဒီး ဘုမဲအီၣ်ဂ့ၤမး, တၢ်လၢအံၤအၢဃီ, လဲၤဝဲတုၤ ပှၤလုၢ်သံးလုၢ်ဃုာ်န့ၣ်, ပှၤလုၢ်ဃုာ်န့ၣ် ပှၤဖုပှၢ်ဂၤဒီး ဟဲထီၣ်မး, တၢ်လံၤတဲဝဲ, နဖဲးလၢဖုဒၢးခိၣ်တဲ, ဖုဒီဃာ်ကဲလီၤဘၣ်တဲ, အအံၤနဘၣ်လုၢ်အီၣ်ဖု လၢထိၣ်ဖးယဲၢ်ဖံးတဒုဒီး သံးန့ၣ်တမၢ, ဘျုးတပီၢ်, သ့ၣ်တပီၢ်, ထူၣ်တပီၢ်, ညါသူးတပီၢ် တဲဝဲ. ဒီးမ့ၢ်ခီမၤသ့ၣ်ဧါဒီး ဖုပတၢ်တအိၣ်နီတမံၤဒီး ပအိၣ်ပုၢ်ဝဲၢ်ခံဂၤ, ဖိၣ်ဃဲလီၤမိၢ်နါလံ ဖဲးအီၣ်တၢ်တပူၤ စီၤပၤတအဲၣ်, ဖဲးကျးစီၤပၤတအဲၣ်ဒီး, မ့ၢ်ပဖဲးလၢဘ့ၣ်ပှၢ်ခိၣ်, ဒီးနတဲကးလၢနဒၢးခိၣ် မၤဘၣ်ဘၣ်ဖုတဲ, မ့ၢ်ကန့ၣ်ယဟးဃုဒီးဝဲထံၣ်ဒီးတဲ, မ့ၢ်ဘျီအတ့န့ၢ်အဒၢးဖျၢၣ်န့ၣ် အိၣ်ဝဲပုၢ်ဝဲၢ်ခံဂၤန့ၣ်, တဲလိာ်သးတဲ, က့ဖိပလဲၤဃ့ကွၢ်ထိၣ်လၢ ပဖါတံၢ်လၢပပၢ်ထံးဘၣ်, မုၢ်ပမုၢ်ပခွါ, အထိၣ်အိၣ်ယၤဒီး, သ့ၣ်ညါဘၣ်န့ၣ်လံ မုၢ်ဆ့ၣ်ထီၣ်ဝဲပိာ်လီၤခံပုၢ်ဝဲၢ်ခံဂၤလဲၤဝံၤနၤ, လဲၤအဖါတံၢ်ထံၣ်အီၤသးလဲၤဘျီဒီး, အိ ဖါတံၢ်ဧၢတဲ, မၤဘၣ်ဘၣ်တဲ, ယဖဲးအီၣ်ဒီးကစီၤပၤတအဲၣ်နၢ်ပူၤတဲ, မ့ၢ်ယဖဲးလၢလံာ်ဘ့ၣ်ပှၢ်ခိၣ်, ဖဲးအီၣ်ဒီး ဘၣ်ကးလၢဖုသးပှၢ်ဂၤသးဒၢးခိၣ်တဲ, အမၢကအံၤဝဲ, မၢယလဲၤလူၤအီၣ်က့ၤသးအီၤတဲ, ထိၣ်ဖးယဲၢ်ဖံးဒု, သံးတမၢ, အဘျုးလၢတပီၢ် သ့ၣ်တပီၢ် ထူၣ်တပီၢ် ညါသူးတပီၢ်တဲဝဲ, ယစ့အိၣ်နီတဘးဘၣ်အံၤတဲ, မၤမုၢ်ဖိ ပုၢ်ဖိဝဲၢ်ဖိလၢမးထိၣ်အိၣ်ကၢ်, ဒီးအထိၣ်အိၣ်မးတဲ အိၣ်ဝဲအိၣ်ခိးဝဲ, မုၢ်ဂၤဖါတံၢ်ကိးအမံၤဝံၤ အိၣ်ဝဲမုၢ်ဘၣ်လၢကွၢ်တခွါကျါဟးက့ၤလံ, တဂၤဘၣ်တဂၤ တဂၤဘၣ်တဂၤ, ဟးက့ၤဟးက့ၤ, တၢ်ကးဒီးသးလဲၤဖျိးခွါတဲ, ဒီးဟဲဖဲအံၤလဲၣ်တဲ, ကဲကီၢ်ကးကီၢ်ကးန့ၣ် ဒ်အဂၤဘၣ်တဲ ဆိကမိၣ်ယဟဲဃ့ကွၢ်နထိၣ်မး နဟ့ၣ်ယၤအိၣ်ဂၤဂၤက့ၤတဲ, ကးတဂၤတဟ့ၣ် တဂၤတဂၤတဟ့ၣ် ကးကးတၢ်ဟ့ၣ်ဒီးနီတဂၤဘၣ် အဝဲက့ၤ က့ၤအိၣ်ကး အိၣ်ဒီးတဲ, ကၠီပလဲၤဃ့ကွၢ်လၢပမိၢ်ထံးပၢ်မးတဲဝဲ, ဒီးသ့ၣ်ညါတဲဝဲ, အဝဲမုၢ် ထံၣ်အီၤ ဝံၤအီၤကးထၢမိၢ်လဲၤကးဝံၤ လဲၤတုၤကး အခွါကျးအိၣ်ကးလၢဟံၣ်ကဲဘၣ် တၢ်လဲၤအလၢအိၣ်ကးအမုၢ်ရၢ်ဖါတံၢ်ခံဂၤန့ၣ် တဲ တၢ်ထံၣ်ကး ဒီးဖိဒိၣ်တၢ်လဲၤဖျိးတဲ ယဟဲဖံးတဲ နဟဲဖံး နလိၣ်ဘၣ်တၢ်မံၤမံၤအဒီးတဲ တထံၣ်နဟဲနီၢ်ခီၣ်နီတဘျီ ဒီးလိၣ်ဘၣ်က့ၤတဲ ဖါတံၢ်ဧၢတဲ ဖံးအါခုဒီး ကစီၤပၤအဲၣ်ဘၣ် မ့ၢ်ယဖံးလၢဘ့ၣ်ပှၢ်ခိၣ်ဒီး ဖံးလၢဘ့ၣ်ပှၢ်ခိၣ်ဒီး ဖုသးပှၢ်တဲကးလၢတၢ်ဘၣ်သးဒုးခိၣ်တဲ ခါအံၤန့ၣ်တဲဝဲ မ့ၢ်ယလုၢ်အီၣ်က့ၤသးတဲ လုၢ်ထိးဖးယဲၢ်ဖံးဒုဒီးသုးတမၢ ဒီး ဘျုးလၢ်တပီၢ် သ့ၣ်သၣ်တပီၢ် ညါသူးတပီၢ်တဲဝဲ ဆိကမိၣ် ယဟဲကးဝဲမး မုၣ်ဖိခွါဖိကျါဟ့ၣ်ယၤအိၣ်ယၤတဲ ဟ့ၣ်ယၤတဲ ကွၢ်ကွၢ်တဲ ဟးက့ၤဒီးတဲ တၢ်ဟးက့ၤလံ ဟးက့ၤကးဒီးဂၤဘၣ်ဂၤ ဂၤဘၣ်ဂၤ တၢ်ထံၣ်အီၤကး မၤလီၤမ့ၤမၤလီၤဖံးခွါတဲ အီၣ်မ့ၤတဲဝဲ ခွါတဲ ယအီၣ် ဒီးမုၢ်ဂၤဖါတံၢ်ဝံၤလံတဲ အီၣ်ဘျဲလံတဲ နလဲၤတၢ်ဟးက့ၤဒီးအီၣ်ဘျဲတဲဝဲ အဝဲန့ၣ်ဘျီ တၢ်ကၠီလီၤအီၣ်ဝဲအီၣ်ဝဲ ခွဲးက့ၤတၢ်မုၢ်မုၢ်နီၢ်နီၢ်ကးဝဲ မုၢ်ဆါလဲၤဖျိးခွါတဲ ဒီးယဟဲဖံးယခွါဧၢတဲ ဆိကမိၣ်ယဟဲကးဝဲနထိးမး အိၣ်ယၤတဲ ထိးဒုးအိၣ်မးတဲဝဲ ဟဲခီဒီး မုၢ်ကန့ၢ်ကွၢ်လၢဂီၤနီၤ ဒီးမုၢ်ကန့ၢ်ခွါတဲ တဲဝဲမ့ၢ်ယလုၢ်အီၣ်သးန့ၣ် ထိးဖးယဲၢ်ဖံးဒုဒီးသုးတမၢ ဒီးသ့ၣ်သၣ်တပီၢ် ဘျုးလၢ်တပီၢ် ထူၣ်တပီၢ်တဲဝဲ ညါသူးတပီၢ်တဲ မုၢ်ကန့ၢ်ကွၢ်လၢဂီၤတဲ ကွၢ် မုၢ်ဆ့ၣ်တၢ်ဂ့ၤထီၣ်မၤအီၣ်ဂၤမ့ၤထံ မၤအီၣ်မ့ၤမၤအီထံဝံၤ အဝဲ န့ၣ်ဘျီတၢ် ကဃုန့ၢ်ဝဲသုးန့ၣ်တမၢ ဒီး ဘျုးလၢ်တပီၢ် ထူၣ်တပီၢ် သ့ၣ်တပီၢ် ညါသူးတပီၢ် ဆွံလီၤန့ၣ် ဝဲလီၤဖီၣ်န့ၢ်ဝဲထိးဖးယဲၢ်ဖံးဒုန့ၣ် န့ၣ်ဘျီ မုၢ်ဟါထိးဝံၤဒီးတၢ်အီၣ်လိာ်က့ၤဝံၤ က့ၤတုၤ မုၢ်ဆ့ၣ်လီၤန့ၣ် ဝံၤထီၣ်ဝဲ ဝံၤထီၣ်ဝဲန့ၣ် တၢ်လဲၤဆံးအတၢ်လူၤတၢ်မိၢ် တၢ်အီၣ်လီၤဒီးထိးဒုန့ၣ် ဝံၤလီၤဃိဝံၤကိးကါ ထိးတဒုန့ၣ် ဖီတပၢၤလၢကၠီ မၤအီၣ်မၤအီၣ်ဝံၤဘျီ အတၢ်ဟဲထီၣ်လံ မၤန့ၢ်ဖုတၢ်အီၣ်ဝံၤလၢဝံၤလံတဲ န့ၣ်ဘျီ ဖုတဲအီၣ်န့ၢ်လၢညါတဲဒၣ် ဖုအီၣ်က့ၤလၢတၢ်လီၢ်ခံတဲ န့ၣ်ဘျီ ဝဲအီၣ်ဝဲပုၢ်ဝဲၢ်ခံဂၤ အီၣ်ဝဲဖုကွၢ်ဧၢ နီၢ်ပုၢ်ဝဲၢ်ခံဂၤညါ တကဲတလီၢ်ကီၢ်အံၤတဲ ကွၢ်ကွၢ်လၢဖုအီၣ်ယီၤတဲ ပဆ့ၣ်နီၤကွၢ်ဒီး ကွၢ်တၢ်ဘျီသ့ၣ်ညါထံၣ်န့ၣ် ပှၤ ပိာ်ထံၣ်န့ၣ် တၢ်သူပၢၤလၢကၠီ မံၤလၢကၠီ ဝံၤဘျီပာ်လီၤန့ၢ်ကးဝဲသုးတမၢန့ၣ် အတၢ်အီၣ်ကးဒီးသုးတမၢန့ၣ်လၢကၠီ အီၣ်ဝဲလၢဘျီ အီၣ်ဟီကးဘျုး သ့ၣ်သၣ်တပီၢ် ဘျုးလၢ်တပီၢ် ညါသူးပီၢ်ထူၣ်ပီၢ် ယါလီၤဘျီဃီ တမီၤဃီအီၣ်လၢကၠီ အီၣ်လၢဝံၤတဲ တၢ်လံလဲၤပိာ်ဖုခံတဲဝဲ မ့ၢ်တဲဖုတဲ လဲၤပိာ်ခံမၤယၤမံၤ ဖုမၤတၢ်နီတမံၤဘၣ်တဲ လဲၤပိာ်ဖုခံတဲ တၢ်လဲၤပိာ်ခံ တၢ်လဲၤပိာ်ခံ တၢ်ဟံးန့ၢ်အီၤတၢ်သူတၢ်ပိ မ့ၢ်နီၢ်ယူၤနီၢ်ဆီ ဃ့ၢ်ဖိအ့ၣ်ပျံၤဖိကၢ မ့ၢ်ထူဧါမ့ၢ်လွဲဧါ မ့ၢ်ခိၣ်ဖၢဧါမ့ၢ်ထံကၤတၢ်လၢဂ့ၤဂ့ၤန့ၣ် ကျိၣ်ဒီးစ့ခဲလၢာ်လီၤ. အံၤဖုတဲမၤက့ၤတဲ မၤက့ၤပုၢ်ဝဲၢ်ခံဂၤန့ၣ်တဲ ဖုအိၣ်ကဲလၢၤဘၣ် ဖုခိးကဲလၢၤဘၣ် ဖုဟးလီၤတဲ ဖုကဟးအိၣ်က့ၤလၢဃၣ်ဃၢၤတဲ မၤဘၣ်ဘၣ်တဲဟံၣ်က့ၤ ဖုဟ့ၣ်နၤအံၤတဲဝဲ အဝဲ ဝဲဝံၤဟးပုၢ်ဝဲၢ်ခံဂၤနၤ ဘျီဃီလၢၤဘၣ်လၢဝံၤန့ၣ်က့ၤ ပာ်လၢဒိးသ့ၣ်ညါပၢ်, ခိၣ်ဖၢၣ်တိၢ်အီၤမ့ၢ်ဆ့ကၤတိၢ်အီၤသ့ၣ်ညါဘၣ်, အဝံပာ်ဝဲတန့ၣ်, အိၣ် မၤတၢ်ဝံၤ, မၤဝံၤဒီး အိၣ်မူ, အိၣ်လၢဒိးပူၤဝဲခံဂၤန့ၣ်, အိၣ် ထိၣ်လ့ဝဲဟဲစ့လ့လ့လ့, အပၢ်ဂၤတဲ, ကၠီဧၢတဲ, ထိၣ်လ့စ့ခဲမးပဘၣ်လဲၤပိာ်ကၢ်ခီဒူၣ်ဖိတဲ, အဝဲဂၤတၢ်ဒၣ်ဝီကျးဒၣ်န့ၣ်, အပှၤတဲကၠီတဲ, ကွၢ်ကွၢ်ခဲမးနီၤ, အိၣ်တကၠီဧါနကွၢ်, ပဟဲဝဲအီၣ်တၢ်လၢအဒၢးအထံအထံဆၣ်ပူၤဝံၤလၢဟဲကျူကျီကျူကျီ, ဟဲဝဲထီၣ်ဘးဒီး တဲဖိဒိၣ်တဲ, ခဲမးနဘၣ်လဲၤမၤထါလၢနခွါဒ်န့ၣ်တဲ, နခွါလၢနပၢ်ထံးပၢ်န့ၣ်တဲ, မ့ၢ်ဧါတဲ, မ့ၢ်တဲ, အဝဲမုၢ်ဘၣ်ဘျီန့ၣ် မၤအီၣ်မ့ၤမၤအီထံဒုး ပှၤတယီၢ်ဃၢလၢဂ့ၤလၢအဖုဂၤဟ့ၣ်လီၤတၢ် ဆူတၢ်ပဝးဒုလီၤန့ၣ်, တယီၢ်ဃၢပူၤဝဲခံဂၤန့ၣ် အိၣ်လီၤထၢၣ်ဖးဂီၤဂၤဖျဲၣ်ဖျဲၣ်နးတိထိဂၤဘ့ၣ်ဘ့ၣ် လဲၤဝံၣ်ပလီၢ်ဝဲခံပူၤဝဲခွါခံဂၤန့ၣ်, လဲၤဒီး အခွါလၢလဲၤဃ့ဝဲအထိးန့ၣ်ဘၣ်, တၢ်တသ့ၣ်ညါလီၤနီၤ, သ့ၣ်ညါဘၣ်ဝဲထီၣ် တၢ်မၤထါဖးညါန့ၣ် မၤထါမုာ်မးဘျီန့ၣ်, လဲၤဒိးက့ၤဝဲအခွါတဲလီၤသး, ပှၤခွါလၢဒီး ကွၢ်ဝဲဂ့ၤန့ၣ်, မုၢ်ဆ့ၣ် မုၢ်ဝါလဲၤကိးဝဲန့ၣ် အတၢ်တလဲၤအီၣ်ဘၣ်, မုၢ်ဝါကိး က့ၤအိၣ်ကးတတီၤ, အိၣ်ကးလံ ထိၣ်လ့ဟဲစဲကးလံလံကဲ, ဟဲ တဲလၢအီၣ်ကးကိးန့ၣ် ပုၢ်ဂၤ, ကၠီတဲ ထိၣ်လ့ဟဲစဲ ခဲမးပဘၣ်လဲၤပိာ်ကၢ်ခီဒူၣ်ဖိဂၤတဲဝဲ, အဝဲဒၣ်တဲ ပျၢ်ဒၣ်န့ၣ် တၢ်တဲတဲကန့ၣ်, တၢ်တဲကၠီတဲ, နကွၢ်ကွၢ်ခဲမး, အိၣ်မုၢ်ဘၣ်ကဲးန့ၣ်, မုၢ်ဘၣ်ကဲးဘျီ နကွၢ်ပဟဲ ဝဲအတၢ်သီၣ်ဂၤလံ တၢ်ဝံၣ်လၢသီၣ်သီၣ် တၢ်ထီၣ်ဘးကးအထံဆၣ်ပူၤ, တၢ်လဲၤအီၣ်ကးလၢဒဲး, ဖိဒိၣ်တဲ ခဲမးနဘၣ်လဲၤမၤကးထါ လဲၤမၤထါဖျိးလီၤ, လၢနခွါအိၣ်နခွါလၢ လဲၤဃ့အထိးတဒူၣ်န့ၣ်တဲဝဲ, ဝဲန့ၣ်ဘျီ ကးယီၢ်ကးဃီလၢဃီမ့ၢ်ဂ့ၤကးစဲးဒီး, ဝံၤလီၤကးထၢၣ်ဖးဂီၤဂၤဖျဲၣ်ဖျဲၣ် နးတိထိဂၤဘ့ၣ်ဘ့ၣ်, လဲၤကးဝဲ, လဲၤန့ၣ်အခွါလၢအဟ့ၣ်ဝဲ အထိးဂၤန့ၣ်, အဝဲထံၣ်အီၤအခွါမ့ၢ်ကွၢ်ဝဲ, အဝဲ ဖီ မ့ၢ်ပၢၢ်န့ၣ်, မ့ၢ်ပၢၢ်န့ၣ်, အတၢ်ကဲ မ့ၢ်အဖှဲတပၤ အပှဲၤတပၤ ဒိးပံအံၤ, အတၢ်ကဲမ့ၢ်သၢပၤ, ဖီကးဝဲ, အဝဲလိၣ်န့ၣ်, တၢ်သူလိၣ်န့ၣ် တၢ်ထံတပၤ တၢ်ပီးတပၤ, တၢ်ဝဲၢ်သူဝဲၢ်ဃဲအိၣ်တပၤ မ့ၢ်ဘျီန့ၣ် လဲၤကိးအတၢ်မံၤ, ခွါတဲလဲၤအီၣ်မ့ၤ, အီၣ်ဝဲကွၢ်အီၤခွါဂၤမံၤ, မ့ၢ်ဘျီန့ၣ် လဲၤအီၣ်ဝဲ, အီၣ်ဝဲမ့ၤဝံၤနၤ မ့ၢ်ဘျီ ထံၣ်ဝဲမၤထါ, မၤထါလဲၤဒိးအခွါန့ၣ်, ဒိးအခွါအိၣ်, ပာ်ဖီမုၢ်ကွၢ်မုၢ်န့ၣ်, မၤထါက့ၢ် အခွါပိာ်မုၣ်ဂၤန့ၣ် က့ၤဆီဝံၤလီၤအဃၢၤအဃီန့ၣ် အခံလၢအကူပီၢ်ပူၤ, ကွၢ်ခွါမ့ၢ်က့ၤဒုးပိာ်အခွါခံလီၤ, ဝဲ မုၢ်ဝါကး, ခွါတဲဒၣ် က့ၤအီၣ်ကးမ့ၤ, အီၣ်မ့ၤအတၢ်မၤအီၣ်တၢ်မ့ၤဝံၤဂၤန့ၣ်, ဖီပိာ်အတၢ်, ပာ်ဝဲအီၣ်ပူဝဲခံဂၤန့ၣ် အီၣ်အီၣ်န့ၣ်ဘျီန့ၣ်, မုၢ်ဝါတၢ်က့ၤ, တၢ်က့ၤ, ခွါဧၢ ယပိာ်နခံလီၤ, ဝဲကပိာ်အခွါခံ, ပိာ်ဝဲဒီးတူၢ်ဝဲဒီး, တၢ်အက့ၤဝဲတၢ်ဒိးဘျီ, တၢ်အီၣ်တၢ်အီနအီၣ်လၢာ်, ကွၢ်တၢ်လၢန့ၣ်အိၣ်ဒိးဖးညါန့ၣ်, အိၣ်နီၢ်ယူၢ်နီၢ်ဆီမ့ၢ်, ပန့ၢ်ဆူပန့ၢ်ဂီၤ အိၣ်ဝဲဒီးန့ၣ်ဘျီ, အိၣ်ဝဲ, တဲဝဲ, ပအိၣ်ဒံးပအိၣ်သ့ဘၣ်, တ့မံၤတ့ပှၢ်ပှၤဘၣ်တဲ, ပဘၣ်က့ၤမၢပမိၢ်, ပမိၢ်ပပၢ်တဲဝဲ, ပလီၤကးခံအဲၣ်ဝဲလၢတၢ်ဝဲ, အဲၣ် အဲၣ်လီၤဝဲဂၤဒီး တၢ်န့ၣ်ဘျီန့ၣ် အိၣ်ဘှံးဆိဃု မၤသံအီၤအိၣ်က့ၤလၢအမံၤပှၢ်သးခုဝဲဒီး တၢ်အိၣ် အမၤတၢ်အိၣ်ကိးမံၤကိးမံၤအိၣ်ကန့ၣ် န့ၣ်ဘျီန့ၣ် အမံၤပှၢ်န့ၣ် အိၣ်အိၣ်ဒီးအီၤ အိၣ်အိၣ်ဒီးအီၤက့ၤလီၤ. မၤသံအီၤအိၣ်က့ၤဝဲန့ၣ် ထီၣ်ဖိဒိၣ်လံက့ၤ ဟူထီၣ်ဖိက့ၤဟူ ကတၢၢ် ကတၢၢ်လံ ဖုၣ်ကိာ်လီၤ တၢ်အၢပျဲဝဲ